ဂီၤနံၤဟါနၤလၢအဂ့ၤကိးနီၢ်ဂၤဒဲး ကီၢ်သူလ့ၤဖိမုၣ်ဖိခွါ လၢအိၣ်လၢဟီၣ်ခိၣ်တဖျၢၣ်အံၤအဖီခိၣ်ကိးနီၢ်ဒဲး ပဆၢဂ့ၤဆၢဝါလိာ်ပသး အိၣ်မုာ်ဆိးပၢၤကိးနီၢ်ဂၤဒဲးန့ၣ်တက့ၢ်. တဟါညါအံၤဒ်ယကဟဲက့ၤဒီးယကတဲတၢ်လၢအခီပညီန့ၣ်ဒီး တမ့ၢ်တၢ်လီၤတၢၢ်လီၤဆီဘၣ်, တၢ်လၢယတဲတ့ၢ်လံအီၤလံ ဘၣ်ဃးဝဲဒၣ်ဒီးပ KNU တၢ်မၤဒီးပထံၣ်ဘၣ်လၢတၢ်ကမၤဂ့ၤထီၣ်က့ၤအီၤ အိၣ်ကျဲလၢပနၢ်ဟူတ့ၢ်အီၤန့ၣ်အိၣ်ဒီဒူၣ်လီၤ. အဃိဒီးတၢ်လၢယအဲၣ်ဒိးတဲဟီန့ၣ် တနံၤအံၤယကပာ်လီၤက့ၤဝဲဒၣ် ဒီးကျိာ်ကလုာ်အတၢ်ဂီၤမူခံခါလၢယ copy တ့ၢ်ဃာ်အီၤ ဒီးဝဲယဃ့တ့ၢ်ယခွဲးလၢအီၤလံ. ဒီးယထံၣ်လၢအဝဲအံၤမ့ၢ်တၢ်တခါလၢပကြၢးသ့ၣ်ညါအီၤလီၤတံၢ်လီၤဆဲးစ့ၢ်ကီး ဒီးယတဲတ့ၢ်အီၤတလီၢ်လီၢ်တလီၢ်လီၢ်လီၤ. တဘျီတခီၣ်န့ၣ် ပတဲ KNU န့ၣ်မ့ၢ်တၢ်ကရၢကရိတခါန့ၣ် ပှၤတနီၤနီၤတူၢ်လိာ်အီၤတသ့ဘၣ်. ဒီးပှၤတနီၤနီၤန့ၣ်ဒီး ခီဖျိတူၢ်လိာ်အသ့ နာ်က့ဒ်လဲၣ်ဒ်လဲၣ် ပကကွၢ်က့ၤ လၢကျိာ်ကလုာ် တၢ်ဟ့ၣ်တၢ်သ့ၣ်ညါနၢ်ပၢၢ် ဘၣ်ဃးလၢ general knowledge အဝဲအံၤ ဒီးတမ့ၢ်တၢ် detail လၢလၢပှဲၤပှဲၤဘၣ်. အဃိန့ၣ်ဒီး အဆၢအဘျီန့ၣ်ဒီး ပှၤဟ့ၣ် ပမ့ၢ်တဲတၢ်န့ၣ် ပှၤဟ့ၣ်ပှၤတၢ်ဒိ ဒ်သိးလၢကီၢ်အမဲရကၤပအိၣ်ဒီး party ဒ်သိး Democratic Party အဝဲဒၣ် Republican Party အဝဲသ့ၣ်တဖၣ် ဒုးကဲလီၤသးလၢပဒိၣ်သ့ Republican မ့ၢ်ဒိးကဲထီၣ်ပဒိၣ်န့ၣ်ဒီး အဝဲသ့ၣ်ကဲထီၣ်ပဒိၣ်သ့, Democratic မ့ၢ်မၤန့ၢ်တၢ်ဃုထၢဒီးကဲထီၣ်ပဒိၣ်သ့. ဒီးဟ့ၣ်ပှၤဒိဒ်သိးဒီးပ KNU စ့ၢ်ကီး မ့ၢ်ဒိးကဲထီၣ်ပဒိၣ်န့ၣ်ဒီးကဲထီၣ်ဝဲဒၣ်သ့. ဒီးပမ့ၢ်ကွၢ်က့ၤလၢမံၤအတကွီၢ်ဝဲဒီး KNU ကဲထီၣ်ပဒိၣ်မ့ၢ်သ့ခဲခဲဒီး ကဘၣ်ကဲထီၣ်ကီၢ်ပယီၤပဒိၣ်ကဘၣ်သ့လီၤ. ကကဲထီၣ်ပဒိၣ်လၢအဂၤဒီး ကလဲၤကဲထီၣ်ယိၤပဒိၣ်တသ့ဘၣ်. အကကဲထီၣ်ပှၤဂၤပဒိၣ်တသ့နီတခါဘၣ်. ကသ့ဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တချုးလၢပတဲတၢ်ဂ့ၢ်တၢ်ကျိၤကိးမ့ၢ်ကိးကးဒီး ပကကွၢ်က့ၤတၢ်ဂီၤမူလၢပ ဘၣ်လၢ MTT တၢ်ဂီၤမူဒီးဘၣ်တၢ်မၤအီၤလၢ MTT အဃိန့ၣ်ဒီး ပသရၣ် MTT အဃိန့ၣ်န့ၣ် ပကကွၢ်ဘၣ်သကိး ဃိတချုးလၢပကွၢ်သကိးတၢ်ဂီၤမူဒီး ဒ်သိးပသ့ၣ်ညါတ့ၢ်ဒီး တူၢ်လိာ်ဒီးကွဲမုာ်သုဝဲကိးနီၢ်ဂၤဒဲးဆူ ကီၢ်သူလ့ၤ Direction Reconciliation Center ကဒီးအသီတဟါအံၤန့ၣ်လီၤ. အဃိန့ၣ်ဒီး KNU မ့ၢ်ကရၢဒိၣ်ကတၢၢ်တဖုပှၤကညီဒီကလုာ်အကရၢအဃိန့ၣ်ဒီး အဝဲအံၤ မ့ၢ်ပျိာ်လဲထီၣ်သးလၢကီၢ်ပယီၤပဒိၣ်န့ၣ်ဒီး ထံဖိကီၢ်ဖိ ပှၤကညီအတၢ်ကရၢကရိ party မ့ၢ်တူၢ်လိာ်အီၤန့ၣ်ဒီး အဝဲကဲထီၣ်ဝဲဒၣ်သ့. ဘၣ်ဆၣ်အီၤန့ၣ်ဒီး လၢအမ့ၢ်အဲၣ်ဒိးကဲထီၣ်ဝဲဒၣ်ကီၢ်သူလ့ၤအပဒိၣ်န့ၣ်ဒီး အကဘၣ်ကဲဝဲဒၣ်ကီၢ်သူလ့ၤအထံဖိကီၢ်ဖိ ကဲထီၣ်ထံဖိကီၢ်ဖိဝံၤဒီး မၤလီၤတံၢ်လီၤဆဲးဒီး အဝဲသ့ၣ်တဖၣ်န့ၣ် ပျိာ်လဲအသးလၢပဒိၣ် ဒီးမ့ၢ်အဲၣ်ဒိးကဲထီၣ်ပဒိၣ်ပပှၢ်လၢကီၢ်သူလ့ၤအပူၤဒီးကဲထီၣ်ဝဲသ့. ခဲခဲအံၤဒီးအဝဲ အကဲထီၣ် direct ပဒိၣ်တသ့ဘၣ်. ကဘၣ်ပျိာ်လဲအသးဒီးကဘၣ်မၤလီၤတံၢ်လီၤဆဲးတၢ်ခိၣ်လံမိၢ်လံမိၢ်ပှၢ်သ့ၣ်တဖၣ်. Republican ဟီဒီး အဝဲကကဲထီၣ်ပဒိၣ်သ့န့ၣ်ဒီး အကဲ party န့ၣ် ကကဲထီၣ်ပဒိၣ်သ့ အခီဖျိအကဲအမဲရကၤထံဖိကီၢ်ဖိ Democratic အကဲဝဲဒၣ် American ထံဖိ citizenship ပ KNU အကဲမတၤ citizenship လဲၣ်. အဃိဒီးအကဲထီၣ်ဝဲဒၣ်ပဒိၣ်တသ့ဘၣ်. အကဘၣ်ကဲဝဲဒၣ် အကဲထီၣ်ပဒိၣ်သ့လၢအမ့ၢ်ကဲဝဲဒၣ် citizenship တခါခါလၢထံကီၢ်တဘ့ၣ်ဘ့ၣ်. အဃိဒီးပ KNU ခိၣ်နၢ်ဒီးကဲဝဲဒၣ်ပယီၤအထံဖိကီၢ်ဖိဒီးမး အဃိဒီးအဝဲကဲထီၣ် မ့ၢ်အဲၣ်ဒိးနုာ်လီၤကဲထီၣ်ပဒိၣ်န့ၣ်ဒီး ကဘၣ်နုာ်လီၤလၢ party တခါခါ. အဃိဒီး KNU ဒီးအဝဲသ့ၣ်ကိးလီၤသးလၢ party မ့ၢ်ဂ့ၤ, မ့ၢ်ပျိာ်လဲအသးဒ်န့ၣ်ဒီး အဝဲကဒုးယွၤအသးလၢကီၢ်ပယီၤ ပဒိၣ် မ့ၢ်န့ၢ်နမဲဒီးကနၢၤစ့ၢ်ကီးဒီးကကဲထီၣ်ပဒိၣ်သ့. ဘၣ်ဆၣ်ဒီးမ့မ့ၢ်လၢကီၢ်သူလ့ၤန့ၣ် အကဲထီၣ်တသ့ဒံးဘၣ်. ဘၣ်မနုၤလဲၣ် အတ demand ထီၣ်ဝဲဒၣ် ထံကီၢ်လီၤတံၢ်လီၤဆဲးဘၣ်. အဃိန့ၣ်ဒီး အဃိဒီးပကကွၢ်သကိးတၢ်ဂီၤမူ တၢ်ဂီၤမူတၢတခါန့ၣ်ဒီး မ့ၢ်ဝဲဒၣ်တၢ်ကရၢကရိဒီး ပဒိၣ်ပပှၢ်အတၢ်လီၤတိၢ်လီၤဆီလိာ်သး အဝဲန့ၣ်ဒီး တမ့ၢ်လၢအ detail လၢလၢပှဲၤပှဲၤနာ်က့ဒီး ဖဲပနၢ်ပၢၢ်အီၤသ့ကစီဒီန့ၣ်လီၤ. ဒီးမ့မ့ၢ်လၢအဝဲတခါန့ၣ်ဒီး what is the international law? What is the international law န့ၣ်ဒီး အဝဲန့ၣ်ဒီးတခါတခါတခါရှဲပၠးဝဲဒၣ် အဒိန့ၣ်ထီဘိပတဲတ့ၢ်လီၤ. ပှၤတနီၤနီၤဒီး ပယီၤပှၤလဲၤကိးအီၤလၢ ICJ ICC န့ၣ်ဒီး ပှၤကညီသးခုရၣ်ဆိကမိၣ်ဝဲလၢ ပယီၤဒ်ဘၣ်လံ တၢ်လၢတၢ်ခဲလၢာ်ခဲဆ့န့ၣ် အိၣ်ဒီးတၢ်ကရၢကရိအတၢ်ဖံးတၢ်မၤတၢ်တကျါန့ၣ် နမ့ၢ်လဲၤဆဲးနမံၤမး နကဲထီၣ်, နမ့ၢ်အိၣ်လၢပှၤ member မး, နမ့ၢ်မၤကမၣ်ဝဲဒၣ် တၢ်ကရၢကရိတၢ်သိၣ်တၢ်သီမး တၢ်ကရၢကရိဖီၣ်ဃာ်နၤသ့, နတအိၣ်လၢတၢ်ကရၢကရိပူၤဘၣ်, နမၤကမၣ်တၢ်ကရၢကရိဖီၣ်နၤတသ့ဘၣ်. အဝဲကဲသးဒ်န့ၣ် အဃိန့ၣ်ဒီး ပယီၤန့ၣ် ပှၤလဲၤဆှၢလီၤလၢ ICC ICJ န့ၣ် လီၤဂာ်ဒ်သိး ပှၤလဲၤထီၣ်တၢ်ဆါဟံၣ်လီၤ. ပှၤတဂၤမၤတကဲဒီး ပှၤလဲၤဆှၢထီၣ်တုၤဖဲန့ၣ်ဒီး ပှၤကူၣ်ဘျါ ပှၤတဲအီၤဒ်န့ၣ်ဒ်ဘၣ်ဒီး ပှၤဘျါက့ၤအီၤဒီး ဟဲက့ၤလီၤဒီးဒ်လီၢ်လီၤလီၤ. မၤမၤတသ့နီတမံၤဘၣ် မ့ၢ်တဲတၢ်ကတိၤလၢာ်န့ၣ်. အဃိန့ၣ်ဒီး ဘၣ်မနုၤလဲၣ် အဝဲတအိၣ်လၢပှၤ sign contract တၢ်နီတမံၤအဃိဒီး ပကကွၢ် what is the international law ဒီးပကကွၢ်ဝဲဒၣ် what's the difference between organization and government အဃိဒီးပကကွၢ်က့ၤ တၢ်ဂီၤမူဝဲအံၤလၢပ MTT ရှဲပၠးန့ၢ်ပှၤနီၤ တသ့ဖဲအသ့ဒီး ယဆိကမိၣ်လၢပကနၢ်ပၢၢ်အါထီၣ် အဝဲဒီးပကွဲမုာ်ကိးနီၢ်ဂၤဒဲး, ပတူၢ်လိာ်မုာ်သုကိးနီၢ်ဂၤဒဲးဆူ တၢ်ကွၢ်သကိး တၢ်ဂ့ၢ်တၢ်ကျိၤလၢအဝဲရှဲပၠးဝဲဒၣ်သ့ၣ်တဖၣ်န့ၣ်လီၤ. ပစံးဘျုးဘၣ်က့ၤပှၤကွၢ်တၢ်ကိးနီၢ်ဂၤဒဲး, ပကသူၣ်ခုသးခုသူၣ်မုာ်သးမုာ်လၢ ပကကွၢ်သကိးတၢ်ဂီၤမူအဝဲအံၤန့ၣ်တက့ၢ်. တၢ်ဘျုး. ပၠးဘၣ်ဃးဒီး တၢ်ဂ့ၢ်တၢ်ကျိၤတခါ, အဝဲဟဲဝဲဒၣ်လၢ ဘၣ်ဃးဒီးကိးဝဲဒၣ်ထံဂၤကီၢ်ဂၤတၢ်သိၣ်တၢ်သီမ့ၢ်နီၤ, ကိးဝဲဒၣ် တဲဝဲဒၣ်ထံဂၤကီၢ်ဂၤတၢ်သိၣ်တၢ်သီန့ၣ်မ့ၢ်တၢ်မနုၤလဲၣ်. အဝဲန့ၣ် နမ့ၢ်ကွၢ်ဝဲဒၣ်လၢပှၤနမ့ၢ်အဲၣ်ဒိးဖးန့ၣ် နဘၣ်လဲၤဝဲဒၣ်လၢ World 101 ခီမ့ၢ်ဟီၣ်ခိၣ် 101 နၢ်ပၢၢ်ဘၣ်ဃးဒီးထံဂၤကီၢ်ဂၤ အတၢ်အဂ့ၢ်အကျိၤမး ဒီးတဲအဂ့ၢ်အကျိၤမးနီၤ. အဃိန့ၣ်သံကွၢ်ဝဲဒၣ် တဲဝဲဒၣ် အဝဲဒၣ် ထံဂၤကီၢ်ဂၤတၢ်သိၣ်တၢ်သီမ့ၢ်တၢ်မနုၤလဲၣ်မး နကွၢ်လၢကိးဝဲဒၣ် global governance ဟီၣ်ခိၣ်ချၢဒီဘ့ၣ်တၢ်ပၢတၢ်ပြးမးနီၤ. ဒီး ပှၤကွဲးဒၣ်တဂၤအံၤခီဒုန့ၣ် ပှၤကွဲးဒၣ်တဂၤအံၤဒုန့ၣ် ခီမီ update ဝဲဖဲ ဖဲ July 25 သီဒီး 2023 န့ၣ်မးနီၤ. အဝဲဟီဒုန့ၣ် တၢ်ဂ့ၢ်ဟီဒုန့ၣ် အဝဲကွဲးဂၤန့ၣ် ဒီဒူၣ်နၤန့ၣ် ယကတဲလၢအဖုၣ်လီၤ. မ့ၢ်လၢပှၤလၢမ့ၢ်အဲၣ်ဒိးလဲၤဖးဝဲဒၣ်န့ၣ် လဲၤဖးဝဲသ့လီၤ. ဒီးအဝဲကွဲးဒၣ်ဘၣ်ဃိလၢတၢ်လၢ international law ထံဂၤကီၢ်ဂၤတၢ်သိၣ်တၢ်သီစံးအါန့ၣ်မ့ၢ်တၢ်မနုၤလဲၣ်မးနီၤ. အဝဲန့ၣ် ထံဂၤကီၢ်ဂၤတၢ်သိၣ်တၢ်သီန့ၣ် အါတက့ၢ်လၢတဲဝဲလၢအတဲဝဲဒၣ်လၢ ခီမီယသးလၢတၢ်သိၣ်တၢ်သီလၢအဘၣ်ထွဲလိာ်သးလၢကိးဝဲ treaty ခီမီတၢ်အၢၣ်လီၤသ့ၣ်တဖၣ်မ့ၢ်ဂ့ၤ, ခီမီတၢ်သးလီၤပလီၢ်တခါသ့ၣ်တဖၣ်မ့ၢ်ဂ့ၤန့ၣ် အဝဲန့ၣ် အကဲဝဲဒၣ်လၢဘၣ်ဃးဒီးလၢထံဂၤကီၢ်ဂၤတၢ်သိၣ်တၢ်သီလၢထံကီၢ်တဘ့ၣ်ဒီးတဘ့ၣ် မၤဝဲတၢ်အၢၣ်လီၤတၢ်သးလီၤပလီၢ်သ့ၣ်တဖၣ်မးနီၤ. အဃိန့ၣ်ဒီးကလဲၤဆူညါကလဲၤ ဖးထီညါမး မ့ၢ်တဲဒုးဖးထီညါအဃိန့ၣ် ပှၤလၢအဲၣ်ဒိးဖးဒၣ်န့ၣ်က့ၤဖးဝဲ ဒီးဟ့ၣ်ဝဲတၢ်ဂ့ၢ်တၢ်ကျိၤဒီဒူၣ်လီၤဖဲန့ၣ် မ့ၢ်ဖးဝဲပှၤတဂၤကတၢၢ် နာ်က့ဟီဒုန့ၣ် ပကတဲလၢဘၣ်ဃးလၢ တဲဝဲ the international agreement ခီမီထံဂၤကီၢ်ဂၤတၢ်သးလီၤပလီၢ်လၢမၤန့ၢ်တၢ်သးလီၤပလီၢ်လၢတၢ်လၢပကြၢးသ့ၣ်ညါမးနီၤ တဲဝဲဒၣ်. အဃိန့ၣ်ဒီးတၢ်လၢပကြၢးသ့ၣ်ညါအဃိန့ၣ်ဒီး ပကလဲၤကွၢ်တူၢ်ဝဲဒၣ်မးနီၤ ဖဲတၢ်ပကြၢးသ့ၣ်ညါန့ၣ် ဒီးကွဲးဝဲခဲလၢာ်ကၠီပျီန့ၣ် တဲဒၣ်ဝဲခါ 10 မး အရ့ဒိၣ်န့ၣ် အရ့ဒိၣ်လၢပကြၢးသ့ၣ်ညါမးနီၤ. ပကလဲၤကွၢ်နီၤ အဝဲန့ၣ်တၢတခါန့ၣ် ကိးဝဲဒၣ် Geneva Convention တၢ်လၢ Geneva Convention န့ၣ် ဘၣ်ဃးလၢတၢ်အၢၣ်လီၤတခါ အဝဲန့ၣ်လၢတၢ်ကွဲးအပူၤန့ၣ် ကွဲးလီၤဖဲန့ၣ် ထံကီၢ်ခဲလၢာ်ကၠီပျီန့ၣ် 196 ဘ့ၣ် 196 ဘ့ၣ်စ့ၢ်န့ၣ် အဝဲ 96 ဘ့ၣ်တမ့ၢ်လၢကိးဝဲထံကီၢ်ဘၣ် ကိးဝဲ party တၢ်လၢ Geneva Convention န့ၣ် ပှၤကိးလၢ ICRC န့ၣ် အဝဲန့ၣ် အတကဲဝဲထံကီၢ်ဘၣ်သ့ၣ်ဂ့ၤ အကဲဝဲပှၤလၢ ကိးလၢ rebel ပှၤလၢဖီၣ်တၢ်စုကဝဲၤဂ့ၤ ပှၤလၢ ပှၤထီဒါပဒိၣ်မ့ၢ်ဂ့ၤ ပှၤအိၣ်လၢပှၤလၢအအိၣ်ဒီးစုကဝဲၤသ့ၣ်တဖၣ်န့ၣ် အ sign ဝဲသ့ကိးဒူၣ်ဒဲးလီၤမး ပဒိၣ်ဂ့ၤ ပပှၢ်ဂ့ၤ ခီမီန့ၣ် ပှၤလၢအဖီၣ်စုကဝဲၤအဝဲန့ၣ် ခဲလၢာ်ကၠီပျီန့ၣ် ပှၤလၢ sign ဝဲဒၣ် Geneva Convention န့ၣ် ခဲခဲန့ၣ် အိၣ်ဝဲဒၣ်ခဲလၢာ်ကၠီပျီန့ၣ် 196 ဖုမး ကိးလၢ party 196 ဖု ဒီး တၢ်လၢ Geneva Convention န့ၣ် မ့ၢ်ဒၣ်တၢ်လၢအရ့ဒိၣ်န့ၣ် အိၣ်ဝဲဒၣ်တၢ်လၢ တၢ်ဒုးတၢ်ယၤဆၢကတီၢ်န့ၣ် ခီမီပှၤလၢ sign ဝဲသ့ၣ်တဖၣ်တၢ်ဒုးယၤကတီၢ်န့ၣ် တဘၣ် ခီမီပှၤသုးဖိ ခီမီနမ့ၢ်ဖီၣ်ချုးဒုၣ်ဒါလၢတၢ်ဒုးပျီပူၤန့ၣ် နမၤသံအီၤတသ့ဘၣ်. ဒုၣ်ဒါလၢအဝဲဘၣ်ဒိဘၣ်ထံးန့ၣ် နမၤသံအီၤတသ့ဘၣ်. နကဘၣ်အံးထွဲကွၢ်ထွဲအီၤမ့ၢ်ဂ့ၤ, ခီမီလၢတၢ်ဒုးတၢ်ယၤဆၢကတီၢ်န့ၣ် နမၤဘၣ်ဒိဆါဝဲကမျၢၢ်တသ့ဘၣ်. ခီမီလဲၤလီၤလၢကမျၢၢ်ဒူသဝီဒီးဒွဲၣ်အူထီၣ်မၤကဲၤထီၣ် မၤသံမၤဝီကမျၢၢ်တသ့ဘၣ်မးဝဲန့ၣ်. ဒီးဘၣ်ဃးလၢတၢ်အၢၣ်လီၤတခါအီၤဒ်န့ၣ် တၢ်တ့ထီၣ်န့ၣ် ခီမီန့ၣ် စးထီၣ်ဝဲလၢ 1864 လံ, ဘျီလၢခံဒီးတၢ်က့ၤမၤကဒါကဒီးတဘျီဖဲ 1649, ဒီးခံဘျီန့ၣ် တၢ်ပတဲမးလၢတၢ်မၤပိာ်ထွဲအီၤ တၢ်စးထီၣ်မၤပိာ်ထွဲအီၤဖဲ 1950 ဖဲတၢ်ဒုးခံဘျီတဘျီဝံၤန့ၣ်မးဝဲန့ၣ် ကိးဝဲဒၣ်လၢ Geneva Convention အဝဲတၢ်အိၣ်ဖးယံာ်လံမးနီၤ, အဝဲန့ၣ်အိၣ်ဖးယံာ်လံ, အဝဲန့ၣ်ကတဲလၢအဖုၣ်လီၤမးနီၤ. ခံခါတခါန့ၣ် Geneva Convention, Genocide Convention န့ၣ်မးနီၤ. ခီမီန့ၣ် Geneva Convention န့ၣ် အဝဲန့ၣ် ပှၤလၢအ sign ဝဲဒၣ်န့ၣ် ခဲလၢာ်ကၠီပျီန့ၣ် အိၣ်ဝဲဒၣ် ကိးဝဲလၢ party ယ့ၢ်လီၤ, အိၣ်ဝဲ 152 party အဒူၣ်မး 152 ဒူၣ်, အဝဲအံၤန့ၣ် တၢ်လၢ Genocide Convention န့ၣ် ပှၤလၢအသးလီၤပလိာ် sign ဝဲဒၣ်လၢတမၤသံမၤဝီတၢ်ဘၣ်, တမၤသံမၤဝီတၢ်လၢအတဘၣ်ဘျီးဘၣ်ဒါဘၣ်, တမၤသံလီၤတူာ်လိာ်သးဘၣ်လၢ ကကဲဝဲလၢပှၤတကလုာ်ကလုာ်ဖီခိၣ်မ့ၢ်ဂ့ၤ လၢတၢ်ဘူၣ်တၢ်ဘါဖီခိၣ်မ့ၢ်ဂ့ၤန့ၣ် ခီမီန့ၣ် အသုးသ့ၣ်မၤတၢ်အၢၣ်လီၤလၢပတမၤသံဘၣ်တၢ်သ့ၣ်တဖၣ်န့ၣ် ခီမီတမၤသံလီၤတူာ်လိာ်သးဘၣ်, ဘၣ်မ့ၢ်ခီမီအဝဲဒီးတဲဝဲယၤန့ၣ်မးနီၤ. ဒီး မ့မ့ၢ်လၢတၢ်အၢၣ်လီၤတခါအီၤဒ်န့ၣ် တၢ်ပတဲလၢတၢ်မၤအီၤဒီး တၢ်မၤပိာ်ထွဲအီၤ တၢ်စးထီၣ်မၤပိာ်ထွဲအီၤဖဲ 1951 မးနီၤ. အဝဲန့ၣ် လၢတၢ်အၢၣ်လီၤလၢတၢ်တခါပူၤခါန့ၣ် အဝဲဘၣ်ထွဲဃုာ်ဝဲဒီး human right မး ဘၣ်ဃးဒီးလၢ ပှၤဟီၣ်ခိၣ်ဖိ အဝဲပှၤဟီၣ်ခိၣ်ဖိခွဲးယာ် အဝဲတၢ်အၢၣ်လီၤကျါန့ၣ် ပၣ်ဃုာ်ဝဲတခါယဲၢ်မးနီၤ. အဝဲန့ၣ်ဘၣ်ဃးလၢ ကိးဝဲ Genocide Convention မးနီၤ. အဝဲန့ၣ်တခါမးနီၤ. အဝဲန့ၣ် တၢ်လၢ Genocide Convention အီၤဒ်န့ၣ် ပှၤလၢမၤကမၣ်တၢ်သိၣ်တၢ်သီ ပှၤလၢမၤသံမၤဝီတၢ်လၢတဘၣ်ဘျီးဘၣ်ဒါဘၣ်သ့ၣ်တဖၣ်အီၤဒ်န့ၣ် အဝဲန့ၣ် မ့ၢ်အိၣ်သ့ၣ်တဖၣ်ဒီး ပတၢ်ဘၣ်လဲၤတီၣ်ထီၣ်လၢ ICJ ကိးလၢ ICC အီၤ တ တၢ်ကဘၣ်လဲၤတီၣ်ထီၣ်လၢ ICC မ့ၢ်နီၤ, အဝဲန့ၣ်လၢကိးဝဲဒၣ်လၢ International Criminal Court န့ၣ် တၢ်ကဘၣ်လဲၤတီၣ်ထီၣ်လၢန့ၣ်, ဒီးအဝဲန့ၣ် အဝဲဒၣ် ICC အီၤဒ်န့ၣ် အဝဲန့ၣ် အကဲဝဲဒၣ်ထံဂၤကီၢ်ဂၤ တၢ်တီတၢ်တြၢ်အကွီၢ်မ့ၢ်နီၤ, အဝဲန့ၣ်တၢ်ဘၣ်လဲၤတီၣ်ထီၣ်ဖဲန့ၣ်မ့ၢ်နီၤ, ဒ်သိးလၢပှၤမၤသံတၢ် ပှၤမၤသံတၢ်လၢတဘၣ်ဘျီးဘၣ်ဒါဘၣ် ကိးဝဲမၤဘၣ်န့ၣ်မ့ၢ်နီၤ. ဆူညါတခါဃီန့ၣ် the law of the sea မ့ၢ် the law of the sea ဃီန့ၣ် မ့ၢ်ခဲလၢာ်ဟီၣ်ခိၣ်ချၢန့ၣ် ထံကီၢ်ကိးဘ့ၣ်ဒဲးန့ၣ် တနီၤအိၣ်ဒီးပီၣ်လဲၣ် တနီၤပီၣ်လဲၣ်တအိၣ်ဘၣ်. နာ်က့န့ၣ် ဘၣ်တနီၤနီၤန့ၣ် ဒ်သိးလၢပီၣ်လဲၣ်သ့ၣ်တဖၣ်န့ၣ် တမၤလဲၢ်ထီၣ်ဘၣ်အဂီၢ်န့ၣ် အိၣ်ဒီးတၢ်သိၣ်တၢ်သီသ့ၣ်တဖၣ်, ဒီးလၢခီမီအပီၣ်လဲၣ်န့ၣ် ဒ်သိးလၢတၢ်ပာ်ပနီၣ်အသိး ဒ်သိး ခီမီတၢ်ဆှၢလီၤန့ၣ်အသိးဒီး တူၢ်လိာ်ဝဲသ့ဒီးတူၢ်လိာ်ဝဲလီၤမး. ဒီးပှၤလၢအမၤဝဲ ပှၤလၢအတူၢ်လိာ်ဝဲဒၣ် ခီမီန့ၣ် တၢ်သးလီၤပျီတခါအံၤန့ၣ် အ party န့ၣ်အိၣ်ဝဲ 168 party လီၤ. ခီမီန့ၣ် ထံကီၢ်န့ၣ် ကကဲအိၣ် 100 ထံကီၢ်ဘ့ၣ် 190 ဘျဲၣ်ဘၣ်ဆၣ်သနာ်က့န့ၣ် ထံကီၢ်ကိးဘ့ၣ်န့ၣ်ဒီး တတူၢ်လိာ်ဝဲဒၣ် ဘၣ်ဃးလၢ law အဝဲ law of the sea convention ဝဲဘၣ်. ခီမီဘၣ်ဃးလၢတၢ်ပာ်ပနီၣ်ဝဲဒၣ် okay နဲတကီၢ်န့ၣ် ဘူးဒီးပီၣ်လဲၣ်ဒီး ပီၣ်လဲၣ်န့ၣ် ကဘၣ်လဲၢ်ထဲန့ၣ်ထဲန့ၣ် တၢ်န့ၣ်အိၣ်ထဲန့ၣ်ထဲန့ၣ်လီၤန့ၣ် တၢ်မၤတၢ်ဝဲန့ၣ်န့ၣ် ပှၤကီၢ်ကီၢ်ဒဲးန့ၣ် တတူၢ်လိာ်ဝဲဘၣ်. ဒီးတၢ်လၢ တၢ်တခါအဝဲန့ၣ် လီၤဆီဒၣ်တၢ်လၢ မ့ၢ်ဃိလဲၣ် အဝဲတီဒ်သိးလၢပှၤတနီၤမၤမုၢ်ကျိၤဝဲၤကွာ် လၢပီၣ်လဲၣ်ပူၤန့ၣ် လဲၤလီၤ လဲၤဃုတၢ်လၢပီၣ်လဲၣ်ပူၤဒီးထံၣ်ဝဲသိမ့ၢ်ဂ့ၤ မၤအီၣ်ဒ့ၣ်မၤအီၣ်ညၣ်မ့ၢ်ဂ့ၤဒီး မၤလဲၢ်ထီၣ်လဲၢ်ထီၣ်လဲၢ်ထီၣ်ဝဲအပီၣ်လဲၣ်သ့ၣ်တဖၣ်န့ၣ် အိၣ်မးတၢ်ဂ့ၢ်ကီသ့ၣ်တဖၣ်န့ၣ် နာ်က့ဒီးဒုးပှၤတကိးဂၤဒဲးဒုးတတူၢ်လိာ်ဘၣ်ဒီး ပှၤလၢအတူၢ်လိာ်န့ၣ် အိၣ်ဒၣ် 168 ဖုလီၤမးနီၤ. ဒီးအဝဲဒၣ်တဲဝဲလၢဘၣ်ဃးလၢတၢ်ဂ့ၢ်တခါအံၤန့ၣ် ဘၣ်ဃးလၢတၢ်အၢၣ်လီၤကိးဝဲ the law of the sea ခါန့ၣ် ပတၢ်စးထီၣ်မၤပိာ်ထွဲအီၤန့ၣ် ဖဲ 1994 န့ၣ်မးနီၤ. အဝဲန့ၣ်မးနီၤ အိၣ်ဒီဒူၣ်ညါမး နမ့ၢ်တဲအီၤဒုးတတဲတထီထီလီၤခီမီဒီး အဝဲဘၣ်ဃးလၢတၢ်ဂ့ၢ်ကီလၢပီၣ်လဲၣ်ပူၤတပၤမးဝဲ ဆူညါတခါဂၤဒ်န့ၣ် ကိးဝဲဒၣ်လၢ Nuclear Non-Proliferation Treaty အခီမီန့ၣ် ပှၤတနီၤလၢဟီၣ်ခိၣ်ချၢန့ၣ် ခဲခဲန့ၣ် မၤဝဲတၢ်အၢၣ်လီၤလၢ ဘၣ်ဃးလၢ nuclear bomb န့ၣ် ခီမီန့ၣ် အတတ့ဝဲဒၣ်ဘၣ်, အတတ့ဝဲဘၣ် အတပှ့ၤဝဲဘၣ် အတသူဝဲဘၣ်မးနီၤ. ဒီးတၢ်အၢၣ်လီၤဝဲန့ၣ် ပှၤလၢအမၤဝဲတၢ်အၢၣ်လီၤဝဲန့ၣ် အိၣ်ဝဲဒၣ် ခဲလၢာ်ကၠီပျီန့ၣ် 191 ဘ့ၣ်မးနီၤ. အဝဲဒၣ် အကွၢ်လၢ party လီၤ တကွၢ်လၢထံကီၢ်ဘၣ် ခီမီ 191 party မးနီၤ. အဝဲန့ၣ်အစံးဒၣ်န့ၣ် ပှၤလၢအအိၣ်ဒီး nuclear bomb သ့ၣ်တဖၣ်န့ၣ် အကအိၣ်ဒၣ်ကစၢ်တၢ်ဝဲန့ၣ်လီၤ. နာ်က့အတဘၣ်ဟ့ၣ်န့ၢ်ပှၤဂၤဘၣ်, အတဘၣ်ဆါန့ၢ်ပှၤဂၤဘၣ်, အိၣ်လၢကစၢ်တၢ်ဝဲလီၤ. ပှၤလၢအတၢ်တအိၣ်ဘၣ်ဒီး တမၤတတ့ထီၣ်ဝဲဘၣ် တပှ့ၤဝဲဘၣ်မး. အဝဲန့ၣ်မၤဝဲတၢ်အၢၣ်လီၤယဲဒီး ပှၤလၢအမၤတၢ်အၢၣ်လီၤဝဲန့ၣ် အိၣ်လၢခဲလၢာ်ကၠီပျီန့ၣ် အိၣ်ဝဲဒၣ် အဝဲ 191 party ဒီးတၢ်ကရၢကရိလၢအမၤတၢ်တခါန့ၣ် ကိးန့ၢ်ဝဲလၢ IAEA မးနီၤ. အဝဲ IAEA မးနီၤ အဝဲဒၣ် နအံၤန့ၣ် ဒီးတၢ်စးထီၣ်မၤပိာ်ထွဲအီၤဖဲ 1970 မးနီၤ. တၢ်ကထီၣ်မၤ 970 အဝဲန့ၣ် တၢ်စးထီၣ်မၤပိာ်ထွဲအီၤမးနီၤ. အဝဲ IAEA န့ၣ် မူဒါဝဲဒၣ်လၢထံကီၢ်တဘ့ၣ်တဘ့ၣ်လၢအဝဲ တၢ်မ့ၢ်သ့ၣ်ညါန့ၢ်အီၤလၢအဝဲကတ့ဝဲ nuclear bomb မ့ၢ်ဂ့ၤ အကပှ့ၤမ့ၢ်ဂ့ၤန့ၣ် အဝဲန့ၣ် တၢ်ဟံးအီၤရ့သ့ဒ်သိးလၢ တၢ် ခီမီန့ၣ် တၢ်ဆီၣ်သနံးအီၤလၢမုၢ်ကျိၤဝဲၤကွာ်သ့ၣ်တဖၣ်မ့ၢ်ဂ့ၤမး အဝဲတဲဒ်န့ၣ်မးနီၤ. ဆူညါတခါအံၤန့ၣ် Outer Space Treaty အဝဲန့ၣ်လၢကလံၤကျါလၢ တၢ်ချၢဃံတလၢဟီၣ်ခိၣ်ချၢနာ်က့န့ၣ် ဟီၣ်ခိၣ်အဖီခိၣ်လၢကလံၤကျါနာ်က့န့ၣ် ပှၤလၢ sign ဝဲဒၣ် ပှၤလၢမၤဝဲတၢ်အၢၣ်လီၤလၢ ကလံၤကျါလၢ okay ယထံကီၢ်န့ၣ်နီၢ်အံၤဒီး ယကလံၤကျါန့ၣ် ကဘၣ်န့ၢ်ထဲန့ၣ်ယ့ၣ်လီၤ. မၤလဲၢ်ထီၣ်ယကလံၤကျါတန့ၢ်လၢၤဘၣ်. ယတမၤလဲၢ်ထီၣ်ဘၣ်န့ၣ် အဝဲန့ၣ် ပှၤလၢ sign ဝဲတၢ်အၢၣ်လီၤန့ၣ် အိၣ်ဝဲဒၣ် 110 လီၤမး. ထံကီၢ်န့ၣ် မ့ၢ်ကွၢ်လၢထံကီၢ်န့ၣ် အိၣ်ဝဲဒၣ် 195 ဘ့ၣ်ဘၣ်ဆၣ်နာ်က့န့ၣ် ပှၤလၢ party လၢ sign န့ၣ် အိၣ်ဝဲဒၣ် 110 လီၤ ဖး sign ညါခီမီန့ၣ် ပှၤတနီၤနီၤန့ၣ် အဲၣ်ဒိးတဲဝဲဒၣ်လၢအကီၢ်မ့ၢ်လဲၢ်ထဲန့ၣ်နာ်က့န့ၣ် ဘၣ်သ့ၣ်သ့ၣ်န့ၣ် အဝဲ ကလံၤကျါန့ၣ် အဝဲတမၤထီၣ်ဝဲလိၤလိၤဘၣ်. ကမၤက့ၣ်ကူက့ၣ်ငွဲၣ်ထီၣ်ဝဲဒီဒူၣ်ညါမး အလဲၤညါန့ၣ်မး တကျါဒံးဘၣ် လဲၤလၢမုၢ်လၢ်လၢ်ပူၤဒံးအတၢ်န့ၣ် လဲၤတုၤန့ၣ်မး. အဃိန့ၣ်ဒီး ဘၣ်ဃးလၢတၢ်အၢၣ်လီၤတခါဃီဒ်န့ၣ် ဒီးဖဲတၢ်ကွဲးတခါပူၤန့ၣ် နထံၣ်လီၤမး နမ့ၢ်ဖးလီၤတံၢ်လီၤဆဲးန့ၣ်ဒီး မတၤတဂၤလၢအ sign ဒီးမတၤတဂၤလၢအတ sign ပှၤလၢ အဆဲးလီၤမံၤ ပှၤလၢတဆဲးလီၤမံၤဘၣ်န့ၣ် အိၣ်ခဲလၢာ်လီၤမး. နတမၤလၢအဝဲအလီၤတံၢ်လီၤဆဲးဘၣ်မးနီၤ. အဝဲဒၣ်ဒီးတၢ်တခါအီၤဒ်န့ၣ် စးထီၣ်မၤပိာ်ထွဲဖဲ 1967 မးနီၤ. အဝဲဘၣ်ဃးလၢ ကိးဝဲ Outer Space Treaty မးနီၤ. ဆူညါတခါန့ၣ် Paris Agreement, Paris Agreement န့ၣ် ဘၣ်ဃးလၢမူခိၣ်ကလံၤသီၣ်ဂီၤတၢ်ဂ့ၢ် ခီမီထံကီၢ်တဘ့ၣ်တဘ့ၣ်န့ၣ် အဝဲတဂၤန့ၣ် တဒွဲၣ်အါထီၣ်လီၤဝဲဒၣ်လၢသွဲၣ်လးဘၣ်, တပျၢ်အါထီၣ်ဝဲဒၣ် တၢ်စုၣ်တၢ်ပျၢ်လၢကလံၤကျါလၢၤဘၣ်. ဒီးပှၤလၢမၤဝဲတၢ်အၢၣ်လီၤတခါအံၤန့ၣ် ပှၤလၢအတူၢ်လိာ်ဒီး တူၢ်လိာ်သကိးဒီးဆဲးလီၤမံၤန့ၣ် ခဲလၢာ်ကၠီပျီန့ၣ် အိၣ်ဝဲဒၣ် 189 party မး ကိးဝဲလၢ party လီၤ. အဝဲဒီးတၢ်မၤဖဲလၢ Paris ဒီးပတဲလၢတၢ်စးထီၣ်မၤပိာ်ထွဲဖဲ 2016 လီၤ တယံာ်ဒံးဘၣ်, တၢ်အၢၣ်လီၤတခါအံၤတယံာ်ဒံးဘၣ်မးနီၤ. ဒီးဖဲ 2020 ဒီး တဲလဲၣ် တၢ်စးထီၣ်မၤကယီကယီ တစးမၤပိာ်ထွဲအီၤမးနီၤ. အဝဲဘၣ်ဃးလၢပှၤလၢအ sign လီၤဝဲမံၤသ့ၣ်တဖၣ် ခီမီန့ၣ် အထံအကီၢ်န့ၣ် အတပျၢ်ထီၣ်ဝဲဒၣ်တၢ်စုၣ်တၢ်ပျၢ်လၢကလံၤကျါလၢၤဘၣ်. ခီ ခီမီန့ၣ် ကမၤလီၤစှၤဝဲမ့ၢ်ဂ့ၤမး အဝဲန့ၣ် တၢ်အၢၣ်လီၤတခါအံၤန့ၣ် အဝဲန့ၣ် တၢ်မၤလၢပကိးလၢ Paris Agreement မ့ၢ်နီၤ. အဝဲန့ၣ် အတၢ်တခါဒီး အအိၣ်လၢ UN ဒ်အအိၣ်လၢ UN အကအိၣ်ဒၣ်လၢ UN ဒီးတကွီၢ်ပူၤလီၤ. ဘၣ်ဆၣ်သနာ်က့န့ၣ် UN တကွီၢ်ပူၤန့ၣ် အိၣ်ဝဲဒီးတၢ်အၢၣ်လီၤဒီဒူၣ်ဒီထၢလီၤ. နာ်က့န့ၣ် ပှၤလၢတနီၤဒီးဆဲးလီၤမံ တနီၤတဆဲးလီၤမံဘၣ် အိၣ်ယၤန့ၣ်မ့ၢ်နီၤ. အဝဲန့ၣ်တခါမ့ၢ်နီၤ. ဆူညါတခါန့ၣ် Refugee Convention ဘၣ်ဃးလၢ ပှၤဘၣ်ကီဘၣ်ခဲ, တၢ်လၢပှၤဘၣ်ကီဘၣ်ခဲန့ၣ် ဟီၣ်ခိၣ်ချၢန့ၣ် တၢ်ဒုးတၢ်ယၤအိၣ်ထီဘိလီၤ. တၢ်ဒုးလီၤ ပှၤလဲၤစံၣ်လၢန့ၣ် လဲၤစံၣ်လၢန့ၣ် ထံကီၢ်တနီၤနီၤန့ၣ် အတူၢ်လိာ်ဝဲ အဝဲခီမီ အဝဲ sign ဝဲဒၣ် ဒီးထံကီၢ်တနီၤတဆဲးလီၤမံဘၣ်. ထံကီၢ်ပှၤလၢအဆဲးလီၤမံန့ၣ် ခဲလၢာ်ကၠီပျီအိၣ်ဒၣ်146ဒူၣ်လီၤ. ဟီၣ်ခိၣ်ချၢန့ၣ် အဝဲပှၤလၢအတူၢ်လိာ်ဝဲဒၣ်ထီနီၤမ့ၢ်န့ၣ် တၢ်ဒုးတၢ်ယၤမ့ၢ်ကဲထီၣ်ဒီး ယကတူၢ်လိာ်ဝဲပှၤဘၣ်ကီဘၣ်ခဲဟဲနုာ်လၢယကီၢ်ပူၤ, တနီၤနီၤန့ၣ် ပှၤကီဘၣ်ခဲန့ၣ် ဟဲနုာ်လၢကီၢ်ပူၤန့ၣ် ဒုးကဲထီၣ်က့ၤဝဲလၢထံဖိကီၢ်ဖိ လၢအတနီက့ၤဝဲဘၣ်မး. အဝဲန့ၣ်အီၤဒ်န့ၣ် ဒ်သိးယိၤကီၢ်န့ၣ် အဝဲဒၣ် ဘၣ်ဃးလၢ refugee ဘၣ်ဃးလၢပှၤဘၣ်ကီဘၣ်ခဲအတၢ်အၢၣ်လီၤဝဲန့ၣ် ယိၤန့ၣ် အဝဲတူၢ်လိာ်ဝဲတခါလီၤ. ကိးဝဲဒၣ်လၢ ကတူၢ်လိာ်ဝဲဒၣ်လၢ ကအိၣ်တကၠိၢ်တလီၢ်ဂီၤလီၤ. ကတူၢ်လိာ်ဝဲဒ်သိးလၢခဲကဲထီၣ်ထံဖိကီၢ်ဖိန့ၣ် ယိၤန့ၣ် အဝဲတဆဲးလီၤမံဘၣ်မး. တၢ်လၢ Refugee Convention န့ၣ် ပဘၣ်နၢ်ပၢၢ်လၢ ယိၤပဒိၣ်န့ၣ် ယိၤကီၢ်န့ၣ် အတ sign လီၤအမံၤဘၣ်မး တၢ်ခါအံၤန့ၣ် နာ်က့န့ၣ် ပှၤကီဘၣ်ခဲဟဲလၢကီၢ်ပူၤတူၢ်လိာ်ဝဲ အဃိန့ၣ် အဝဲသူဝဲတၢ်ကတိၤလၢ temporary လီၤမး. အတသူဝဲဒ်သိးလၢကဒုးကဲထီၣ်ဝဲလၢ ခီမီပှၤဟဲအိၣ်ကဒုတကၠိၢ်တလီၢ်လီၤမး. တမ့ၢ်ဒ်သိးလၢပှၤဟဲအိၣ်ကဒုလီၤဒီးကကဲထီၣ်ထံဖိကီၢ်ဖိ ဒ်သိးလၢ ကီၢ်ဒ်သိးလီၤဆီဒၣ်လၢကီၢ်မုၢ်နုာ်သ့ၣ်တဖၣ်ဒ်သိးလၢအမဲရကၤန့ၣ် အဝဲတူၢ်လိာ်ဝဲပှၤဘၣ်ကီဘၣ်ခဲဝံၤ တကးဒံးဘၣ်ဒီး ဒုးကဲထီၣ်စ့ၢ်ကီးလၢထံဖိကီၢ်ဖိမး အဝဲန့ၣ် အဝဲဒ်သိးအမဲရကၤန့ၣ် အဝဲ Refugee Convention န့ၣ် အဝဲသုသ့ၣ်န့ၣ် ဆဲးလီၤအမံၤမး. ကီၢ်တဘျုးဘ့ၣ်ညါမး နမ့ၢ်ဖးကွၢ်န့ၣ် ဖဲန့ၣ်အိၣ်မး ကွဲးဝဲပှၤတဂၤကွဲးအိၣ်ကလၢာ် ဒီးလၢ တၢ်အၢၣ်လီၤဝဲအံၤန့ၣ် တၢ်စးထီၣ်မၤထွဲအီၤဖဲ1954မးနီၤ. ဒီးပမ့ၢ်ကွၢ်လၢခဲခဲအံၤန့ၣ် တဲဝဲဒၣ် လၢခဲခဲန့ၣ် ဟီၣ်ခိၣ်ချၢဒီဘ့ၣ်န့ၣ် ဖဲအဝဲကွဲးဒၣ်ဝဲအံၤန့ၣ် ဖဲ2023န့ၣ်လီၤမးနီၤ. ခဲခဲန့ၣ် ပှၤဘၣ်ကီဘၣ်ခဲလၢဟီၣ်ခိၣ်ချၢန့ၣ် အိၣ်ဝဲဒၣ် 75ကကွဲၢ်မးနီၤ, 75ကကွဲၢ်ဒီး အဂ့ၢ်ကလုာ်ကလုာ်တနီၤကဘၣ်လၢ ပတဲမးခီဖျိတၢ်ဒုးတၢ်ယၤအဃိမ့ၢ်ဂ့ၤ, ခီဖျိလၢမူခိၣ်ကလံၤသီၣ်ဂီၤ, ခီဖျိလၢ တၢ်ဒ်သိးလၢ ပတဲလၢမူခိၣ်ကလံၤသီၣ်ဂီၤလီၤန့ၣ် ဟီၣ်ခိၣ်ဃ့ထီ တၢ်ကိၢ်တနီၤ တၢ်စူၤဒိၣ်တလၢသ့ၣ်တဖၣ်ဒီး ဒုးကဲထီၣ်ပှၤဘၣ်ကီဘၣ်ခဲအကလုာ်ကလုာ်မးနီၤ. နာ်က့န့ၣ် အါတက့ၢ်န့ၣ် တၢ်ဒုးပှၤဘၣ်ကီဘၣ်ခဲန့ၣ် ဟဲခီဖျိဝဲဒၣ်လၢတၢ်ဒုးတၢ်ယၤလီၤမးနီၤ. အဝဲန့ၣ် အိၣ်ဝဲဒၣ် 79ကကွဲၢ်မးနီၤ ခဲခဲအံၤန့ၣ် အဆူညါတခါန့ၣ် ကိးဝဲဒၣ်လၢ Rome Statute, တၢ် Rome Statute န့ၣ် အဝဲန့ၣ် ဘၣ်ဃးဝဲတၢ်အၢၣ်လီၤတခါလၢကိးဝဲဒၣ်လၢ International Criminal Court, တၢ်လၢ International Criminal Court န့ၣ် ပှၤလၢအမၤသံမၤဝီတၢ်လၢတဘၣ်ဘျီးဘၣ်ဒါဘၣ်လၢ အမၤထီဒါဝဲပှၤဟီၣ်ခိၣ်ဖိခွဲးယာ်သ့ၣ်တဖၣ်န့ၣ် အဝဲန့ၣ် ပှၤလၢအဆဲးလီၤအမံၤ, ပှၤလၢအဆဲးလီၤအမံၤလၢ ICC န့ၣ် ခီမီပှၤလၢအတူၢ်လိာ်ဝဲ ICC ဒီး ဆဲးလီၤဝဲဒၣ် အစုမုၢ်ကျၢၢ်န့ၣ် အိၣ်ဝဲဒၣ်123ဖါထံးလီၤ. အခီမီန့ၣ် မ့ၢ်ကွၢ်လၢထံကီၢ်န့ၣ် ထံကီၢ်န့ၣ် ခဲလၢာ်ကၠီပျီန့ၣ် အိၣ်ဝဲဒၣ်195ဘ့ၣ်ညါ, ဒီးပှၤလၢအတဆဲးလီၤမံၤဘၣ်န့ၣ် အိၣ်ဒီဒူၣ်ညါ, ပှၤတနီၤဆဲးလံနာ်က့န့ၣ် အဆဲးလီၤဝဲနာ်က့န့ၣ် ကိးတ ratify ဘၣ်ဘၣ်န့ၣ် ဆဲးလီၤဝဲနာ်က့န့ၣ် အဝဲတတူၢ်လိာ်လၢၤဝဲဘၣ်, ဆဲးလီၤဝဲဝံၤလၢအဝံၤဖဲန့ၣ်လီၤ. ခီမီန့ၣ် အဝဲတမၤန့ၢ် အဝဲတအိၣ်ဒီးတၢ်အၢၣ်လီၤဘၣ်. မ့ၢ်တဲလၢ ratify လံဘၣ်န့ၣ် ခီမီအိၣ်ဒီးတၢ်အၢၣ်လီၤလံမး ခီမီ ဆဲးလီၤမံၤတကးဘၣ် အိၣ်ဖဲဒီးတၢ်အၢၣ်လီၤ ခီမီတၢ်လီၤတံၢ်လီၤဆဲး တနီၤဆဲးလီၤမံၤယူၤလီၤ နတ ratify တမၤလီၤတံၢ်လီၤဆဲးဝဲလၢၤဘၣ်. အဃိန့ၣ်ဒီး ဘၣ်ဃးလၢ ICC တၢ်ဂ့ၢ်အီၤန့ၣ် တၢ်စးထီၣ်မၤထွဲအီၤဖဲ2002လီၤ တယံာ်ဒံးဘၣ်. နမ့ၢ်ကွၢ်ဝဲန့ၣ် အဝဲဒၣ်တယံာ်ဒံးဘၣ်. ဒီး ICC အီၤဒ်သိးယတဲမုၢ်ကီၢ်လီၤမး အဝဲဒၣ်အဝဲန့ၣ် ဘၣ်ဟံးဝဲမူဒါဘၣ်ဃးလၢတၢ်မၤသံမၤဝီတပၤမးနီၤ. လၢပှၤမၤသံမၤဝီလိာ်သးလၢတဘၣ်ဘျီးဘၣ်ဒါဘၣ်ဒီး တကလုာ်တကလုာ်မ့ၢ်ဂ့ၤ လၢတၢ်ဘူၣ်တၢ်ဘါမ့ၢ်ဂ့ၤ ကလုာ်ကလုာ်မးနီၤ. ဆူညါတခါဒီးအီၤဒ်န့ၣ် အဝဲန့ၣ် Terrorist Finance Convention အဝဲန့ၣ် ပှၤလၢသးလီၤပလိာ်ဒီးဆဲးလီၤမံၤလၢတၢ်သ့ၣ်တဖၣ်အိၣ်ဝဲဒၣ်189ဖါထံးမးနီၤ လၢတၢ်ကွဲးပူၤန့ၣ် အဝဲန့ၣ်ဘၣ်ဃးလၢ ခဲခဲန့ၣ် ပကထံၣ်ဘၣ်လၢအိၣ်ဒီးပှၤ ဖီၣ်တၢ်စုကဝဲၤဒီဒူၣ်ဒီထၢတနီၤနီၤ ဖီၣ်တၢ်စုကဝဲၤလီၤန့ၣ်န့ၣ် အမၤတၢထီၣ်တၢလီၤဒၣ် အဃိန့ၣ် တၢ်တခါအီၤန့ၣ် ပှၤမ့ၢ်ဆဲးလီၤမံၤဝဲန့ၣ် ပှၤတဒူၣ်ဂ့ၤတဒူၣ်ဂ့ၤ ပှၤတဖုဂ့ၤတဖုဂ့ၤလၢ တၢ်မ့ၢ်ပာ်ပနီၣ်ဒ်သိးမ့ၢ်ကဲဝဲ terrorist လၢန့ၣ် ပှၤတဘၣ်ဆှၢန့ၢ်အကျိၣ်စ့ဘၣ်, ဒီးပှၤလၢဆှၢန့ၢ်အကျိၣ်စ့သ့ၣ်တဖၣ် တၢ်မ့ၢ်သ့ၣ်ညါဒီးတၢ်ဖီၣ်အီၤတၢ်ဟံးအရ့မးနီၤ, အဝဲန့ၣ်လီၤဆီဒၣ်တၢ်တခါဒီး တၢ်တခါဟီဒ်န့ၣ် အဝဲဒၣ်တၢ်စးထီၣ်မၤထွဲအီၤဖဲ 2002မးနီၤ, အဝဲန့ၣ် ပှၤတဒူၣ်ဂ့ၤတဒူၣ်ဂ့ၤ ခီမီန့ၣ် အကဲဝဲထံကီၢ်သ့ၣ်ဂ့ၤ အကဲပဒိၣ်သ့ၣ်ဂ့ၤ အကဲဝဲဖီၣ်တၢ်စုကဝဲၤ အကဲ rebel သ့ၣ်ဂ့ၤ ပှၤတဒူၣ်တဒူၣ်ဂ့ၤလၢ တၢ်မ့ၢ်ပာ်ပနီၣ်ဒ်သိး terrorist ပှၤမၤတၢထီၣ်တၢလီၤတၢ်န့ၣ် အဝဲဒၣ် ပှၤမၤတၢထီၣ်တၢလီၤန့ၣ် အဝဲန့ၣ် ပှၤကဘၣ်ပဲာ်ဝဲဒၣ်မုၢ်ကျိၤဝဲၤကွာ် ကဘၣ်ပဲာ်ဝဲဒ်သိးသုတဟူးတန့ၢ်လၢၤဘၣ်မး. ဆူညါတခါဒီးန့ၣ် ဘၣ်ဃးလၢကိး Universal of Declaration of Human Rights အဝဲန့ၣ် တၢ်တခါန့ၣ် ပှၤလၢအဆဲးလီၤမံၤ ပှၤလၢအစဲးလီၤဝဲစုမုၢ်ကျၢၤလၢတူၢ်လိာ်ဝဲဒၣ်တခါအံၤန့ၣ် အခီမီန့ၣ် ဒ်ပမ့ၢ်ပှၤဟီၣ်ခိၣ်ဖိခွဲးယာ်အသိး ပှၤဟီၣ်ခိၣ်ဖိအသိးန့ၣ် ပတကြၢးမၤအၢမၤသီလိာ်သး ပကြၢးအံးထွဲကွၢ်ထွဲလိာ်သး ပကြၢးခီမီန့ၣ် အခီမီန့ၣ် ပကဘၣ်ပာ်ကဲလိာ်သးမး တဒူၣ်တဒူၣ်တကလုာ်ဒီးတကလုာ်မ့ၢ်ဂ့ၤ လၢပိာ်မုၣ်ဂ့ၤ ပိာ်ခွါဂ့ၤ ဖိသၣ်ဂ့ၤ နီၢ်ဒိၣ်ဂ့ၤ နီၢ်ဆံးဂ့ၤ သးပှၢ်ဂ့ၤ ကိးဝဲဒၣ်လၢ declaration of human right မးနီၤ. တၢ်လၢ human right န့ၣ် အတမ့ၢ်ထဲလၢပှၤတကလုာ်ကလုာ်ဖီခိၣ်ဘၣ်, အဝဲဘၣ်ထွဲဃုာ်ဝဲဒီးပှၤနီတဂၤတဂၤဖီခိၣ်မ့ၢ်ဂ့ၤ, ပှၤသူၣ်ဘီၣ်ပှၤဒီးနီၢ်ဒိၣ်နီၢ်ဆံး ပိာ်မုၣ်ပိာ်ခွါကလုာ်ကလုာ်မး အဝဲန့ၣ် တၢ်ကဘၣ်တူၢ်လိာ်မး အဝဲန့ၣ် ပှၤလၢ အတူၢ်လိာ်ဝဲဒၣ်လၢဘၣ်ဃးလၢတၢ်အၢၣ်လီၤတခါအံၤန့ၣ် နမ့ၢ်ဖးလၢအဂ့ၢ်န့ၣ်အိၣ်ဒီဒူၣ်ညါမး, ပှၤလၢ တူၢ်လိာ်ဝဲတၢ်အၢၣ်လီၤတခါအံၤန့ၣ် အဝဲန့ၣ် ခဲလၢာ်ကၠီပျီန့ၣ် ကိးဝဲဒၣ်လၢ UN member န့ၣ် အိၣ်ဝဲဒၣ် 193 ဘ့ၣ်မး UN member ဒီး တၢ်စးထီၣ်မၤထွဲအီၤလၢ 1948 လံမးနီၤ အဝဲဒၣ်ကိးဝဲဒၣ်လၢ ဒီးအဝဲဒၣ်အဝဲန့ၣ် ဘၣ်ဃးလၢ အဝဲဒၣ်ကိးဝဲဒၣ်လၢ Universal Declaration of Human Rights မးနီၤ, အဝဲန့ၣ် ဘၣ်ဃးလၢ တၢ်တခါအံၤမး, အဃိန့ၣ် ယကလဲၤဆူညါတခါန့ၣ် ကပျးသုလၢမုၢ်ကီၢ်န့ၣ် ယတဲသုလံ, အဝဲန့ၣ် ထံကီၢ်တနီၤနီၤန့ၣ် အဝဲမၤ အဝဲဆဲးလီၤမံၤ ဘၣ်ဆၣ်သနာ်က့န့ၣ် အတလူၤပိာ်ထွဲဘၣ် ပဝဲဒၣ်ယၤ အဝဲန့ၣ် တလူၤပိာ်ထွဲဘၣ်ဒီး အိၣ်လီၤထံကီၢ်အိၣ်ဒီဒူၣ်လီၤ ထံကီၢ်န့ၣ် ပတဲလၢဟ့ၣ်ဝဲဒိယၤသးလၢ North Korea မ့ၢ်ဂ့ၤအဝဲန့ၣ်, အဃိန့ၣ်လၢဖီလာ်ပကထံၣ်ဖဲဒံးဧါ, အဝဲန့ၣ်ဘၣ်ဃးလၢကိးဝဲဒၣ်လၢ တၢ်တခါခီန့ၣ်န့ၣ် တၢ်တခါခီန့ၣ် ဘၣ်ဃးလၢထံကီၢ်လၢအ sign လီၤဝဲဒၣ် ထံကီၢ်လၢအ sign လီၤဝဲဒၣ်လၢ အဝဲဒၣ် အ nuclear မ့ၢ်အိၣ်ဘၣ်ဆၣ်သနာ်က့န့ၣ် အတကၠီၤန့ၢ်ပှၤဘၣ် အတဆါန့ၢ်ပှၤဘၣ် အတမၤတၢ်နီတမံၤဘၣ်. အဝဲန့ၣ် အဝဲအ sign လီၤဝဲဒၣ်အနံၣ်လါသ့ၣ်တဖၣ်မးနီၤ. အဝဲန့ၣ် နမ့ၢ်ကွၢ်ဖဲဖဲန့ၣ် တၢ်လၢအဂီၤဂီၤတဒူၣ်အံၤဒီး အဝဲန့ၣ် ထံကီၢ်သ့ၣ်တဖၣ်အံၤန့ၣ် အိၣ်ဒီး ထံကီၢ်သ့ၣ်တဖၣ်အံၤန့ၣ် အဝဲ sign လီၤဝဲဒၣ်လၢ 1900 နံၣ်လၢ 1970 လၢန့ၣ်လံ. 1970 န့ၣ် ထံကီၢ်သ့ၣ်တဖၣ်န့ၣ် sign လီၤဝဲဒၣ်လၢ အ nuclear bomb မ့ၢ်အိၣ်ဘၣ်ဆၣ်သနာ်က့န့ၣ် အတဆါန့ၢ်ပှၤနီတဂၤဘၣ်. အကန့ၣ်မး အဝဲဒၣ် အဝဲတၢ်န့ၣ်ကန့ၣ် ဒီး မ့မ့ၢ်လၢ အဘီတဒူၣ်ဃီဒုန့ၣ် အခီမီန့ၣ် အဝဲတၢ် အဝဲအခါလၢာ်ဃီန့ၣ် ဒိးန့ၢ်သးလၢပှၤ sign တဒူၣ်တဒူၣ်အဖီခိၣ်လီၤမးနီၤ. အဝဲန့ၣ် မ့မ့ၢ်ဒ်သိးလၢ အဘီသ့ၣ်ပှဲၤဃီဒုန့ၣ် ပှၤသ့ၣ်တဖၣ်န့ၣ် sign ဝဲဒၣ်လၢ 1986 ခီမီ ထံကီၢ်သ့ၣ်တဖၣ်အံၤန့ၣ် အဝဲ sign လီၤစ့ၢ်ကီးဝဲလၢ အတမၤဝဲဒၣ် အတပှ့ၤဝဲ nuclear bomb ဘၣ် အတတ့ဝဲ nuclear bomb ဘၣ်မးနီၤ. အဝဲန့ၣ် အဝဲ sign လီၤစ့ၢ်ကီးဝဲဒၣ် ဒီးနကထံၣ်ဝဲဖဲအံၤအိၣ်ဝဲဒၣ်ဂီၤတခါ အဘီတခါ အလါတခါမး မ့ၢ်ယၤလဲၣ် အခါလၢလၢပကိးမးလၢအလါမးနီၤ. ဒ်သိးလၢထံကီၢ်လၢအလါသ့ၣ်တခါန့ၣ် အဝဲ sign ဝဲဒၣ်လၢ 1998 အဝဲန့ၣ် အထံကီၢ်သ့ၣ်တဖၣ်န့ၣ် အခီမီ nuclear bomb မ့ၢ်အိၣ်ဘၣ်ဆၣ်သနာ်က့န့ၣ် အတတ့ဝဲဒၣ်ဘၣ် အတမၤဝဲဒၣ်ဘၣ် ခီမီတမၤထီၣ်ဝဲဘၣ် အတဆါန့ၢ်ပှၤဂၤဘၣ် ယဲန့ၣ်မးနီၤ အဝဲန့ၣ် အဝဲဒၣ်ကန့ၣ် ဒီးထံကီၢ်ဒံးတနီၤလၢ အတ sign ဝဲဒၣ်ဘၣ် အခီမီန့ၣ် အ nuclear bomb မ့ၢ်အိၣ်န့ၣ် ဘၣ်သ့ၣ်သ့ၣ်အဆါန့ၢ်ပှၤသ့ ပှၤဒူၣ်အံၤ မ့တမ့ၢ်ဘၣ်ဟီဒုဒီး အပှ့ၤဝဲတၢ်အီၤတသ့လီၤအဝဲန့ၣ် ပှၤလၢအတ sign ဝဲဒၣ်လၢတၢ်အၢၣ်လီၤတခါအံၤဘၣ်အံၤန့ၣ် အဝဲပှၤလၢတ sign တၢ်အၢၣ်လီၤဘၣ်န့ၣ် ထံကီၢ်န့ၣ်အိၣ်ဝဲဒၣ် South Sudan တဘ့ၣ်တ sign ဘၣ်. ဒီးဖဲဖဲန့ၣ် ပမ့ၢ်ထံၣ်ဒီးဖဲ India န့ၣ် တ sign ဝဲဒၣ်ဘၣ်. အဝဲန့ၣ်တ sign ဝဲဒၣ်ဘၣ်. ဒီးဖဲဃၢၤထံးန့ၣ် Pakistan န့ၣ်တ sign ဝဲဒၣ်ဘၣ်. ပှၤသ့ၣ်တဖၣ်န့ၣ် တအိၣ်ဝဲဒၣ်လၢ treaty အပူၤဘၣ်. တအိၣ်လၢ treaty အပူၤဘၣ်ဒီး ပှၤသ့ၣ်တဖၣ်န့ၣ် အဝဲမ့ၢ်အဲၣ်ဒိးဆါတၢ်စုကဝဲၤသ့မး အခီမီအဲၣ်ဒိးမၤကစၢ်သးသ့မး နာ်က့ဒုးမ့ၢ်မၤဒုး ပှၤကဂဲၤကိၢ်ဝဲဒၣ်ခီမး. ဒီးလၢအဂၤတဘ့ၣ်ဒီးန့ၣ် အကဲဝဲဒၣ် North Korea အဝဲနာ်က့ကန့ၣ်က့လီၤ. ဒီးထံကီၢ်လၢအဂၤပၣ်အီၤဒုန့ၣ် အိၣ်လၢ sign လဲၤလဲၤလီၤ. Sign တၢ်န့ၣ်တနီၤနီၤဒုဒီး nuclear bomb အိၣ် ပှၤလၢ nuclear bomb အိၣ်ဒီးန့ၣ် အတမၤအါထီၣ် အတဆါန့ၢ်ပှၤဂၤဘၣ် အတပှ့ၤပှၤဂၤတၢ်ဘၣ်န့ၣ် ပှၤလၢ nuclear bomb ပၣ်ဒုတအါထီၣ်ဝဲရုၢ်ရုၢ်လီၤ. နလၢပှၤတၢ်ဒိၣ်ပှၤဒိၣ်အတအါဒိၣ်ဘၣ်လီၤမး. အဒိ အဲၣ်ဒိးအပာ်လၢအခါလၢာ်လီၤမး မၤဖျါထီၣ်ဝဲလၢအခါလၢာ်ဒီး နကွၢ်လၢမ့ၢ်လဲၣ် အဒိဒ်သိးပယီၤကီၢ်န့ၣ် အဝဲ sign ဝဲဒၣ်လၢအတပှ့ၤ nuclear bomb ဘၣ် အတတ့ nuclear bomb ဘၣ်န့ၣ် ဖဲ 1992 လီၤ. မ့ၢ်ဧါ အဝဲဒၣ်ဒ်သိးလၢယိၤကီၢ်န့ၣ် လၢ 1972 လံဒီး အခီမီန့ၣ် နမ့ၢ်လဲၤကွၢ်န့ၣ် ပှၤလၢအ sign ဝဲတၢ်အၢၣ်လီၤတခါအံၤန့ၣ် ကီၢ်တဘ့ၣ်တဘ့ၣ်န့ၣ်တဒ်သိးဘၣ်မးနီၤ. အဝဲန့ၣ် အိၣ်ဒၣ်ပျးဝဲယၤလီၤမး. အဃိန့ၣ် ထံကီၢ်လၢအတ sign ဝဲဒၣ် nuclear bomb လၢ ယတဆါန့ၢ်ပှၤဂၤဘၣ် ယတပှ့ၤအါထီၣ်ဘၣ်န့ၣ် အိၣ်ဝဲဒၣ်လွံၢ်ဘ့ၣ်လီၤလီၤဆဲး ဆၢကတီၢ်ခဲအံၤမးနီၤ. အိၣ်ဝဲဒၣ် India, Pakistan, South Sudan ဒီး Republic အဝဲ North Korea မးနီၤ. အဘၣ်ဆၣ်လၢခီဖျိ South Sudan ဒီးအထံကီၢ်ဒုတန့ၢ်ယံာ်ဒံးဘၣ် အနံၣ်ထံအီန့ၢ်မီၢ်ကီၢ်လီၤအဃိန့ၣ် ခါဆူညါဒု ပဆိကမိၣ်လၢက sign ဝဲဒၣ်ဃီမးနီၤ. ဆူညါတခါဒီး အဝဲလၢတၢ်ကွဲးဖီခိၣ်ဒီးတဲဝဲလၢပူၤကွံာ်န့ၣ် North Korea န့ၣ် sign ဝဲဒၣ်ဃီမး. ဘၣ်ဆၣ်သနာ်က့ဖဲ 1985 န့ၣ် အဝဲ 1985 န့ၣ် အဝဲဒၣ်ပတဲလဲၣ် အ sign ဝဲ ဘၣ်ဆၣ်သနာ်က့ဒီး ဖဲ 2003 န့ၣ် North Korea န့ၣ် ဟးထီၣ်ဝဲလၢ treaty ဝဲအပူၤမ့ၢ်နီၤ. အဝဲန့ၣ်ဟးထီၣ်ဝဲဒၣ် အဝဲ sign ဝဲလၢ 1980 န့ၣ် sign ဝဲဒၣ်လၢတတ့ nuclear bomb ဘၣ်, တပှ့ၤ nuclear bomb ဘၣ်, တမၤအါထီၣ်ဝဲဘၣ်. ဘၣ်ဆၣ်သနာ်က့န့ၣ် ဖဲ 2003 န့ၣ် အဝဲဟးထီၣ်ဝဲမ့ၢ် ဆူညါတခါဒီး ဆူညါတခါဒီးဒ်န့ၣ် အဝဲဘၣ်ဃးလၢကိးဝဲဒၣ်လၢ what is the internal court of justice မ့ၢ်. တၢ်လၢ internal court of justice န့ၣ် ယတဲတဘျုးဘျီန့ၣ်မ့ၢ် internal court of justice န့ၣ် အဝဲထံကီၢ် 193 ဘ့ၣ်န့ၣ် အ sign ဝဲကိးဘ့ၣ်ဒဲးလီၤ. မ့ၢ် sign ဝဲလဲၣ်. တၢ်လၢ internal court of justice န့ၣ် ဘၣ်ဃးလၢတၢ်ဂ့ၢ်ကီမ့ၢ်ပၢၢ်ထီၣ်လၢထံဆၢကီၢ်ဆၢ ခဲခဲအံၤနီၢ်ချၢန့ၣ် ဒီတဘ့ၣ်န့ၣ် ထံကီၢ်တဘ့ၣ်ဒီးတဘ့ၣ်န့ၣ် အကီၢ်ဆၢန့ၣ် အလီၤတံၢ်လီၤဆဲးလၢ 100% န့ၣ် ပတဲလၢတအိၣ်နီတဘ့ၣ်ဘၣ်လၢနသ့လီၤ. ခီမီန့ၣ် အဝဲတၢ်သးလီၤဘျီ ဘၣ်ဆၣ်သနာ်က့န့ၣ် တၢ်ဂ့ၢ်မ့ၢ်ကီမ့ၢ်ပၢၢ်ထီၣ်တုၤဒၣ်လဲာ်လၢမၤတၢ်ဆၢတဲာ်တန့ၢ်ဘၣ်ဒီး ကဲထီၣ်တၢ်ဒုးတၢ်ယၤတပှၢ်တၢၢ်ဟီဒ်န့ၣ် ဒီးအဝဲအရဲၣ်ကျဲၤလိာ်သးမ့ၢ်တန့ၢ်ဘၣ် တဲနၢ်ပၢၢ်လိာ်မ့ၢ်တန့ၢ်ဘၣ်ဒီး အဝဲန့ၣ်တၢ်ဂ့ၢ်န့ၣ် ကဘၣ်လဲၤတီၣ်ထီၣ်ဝဲလၢ ICJ ကိးဝဲဒၣ် Internal Court of Justice လီၤ. တၢ်လၢ Internal Court of Justice န့ၣ် အဝဲအတၢ်ဂ့ၢ်မိၢ်ပှၢ်န့ၣ် အမူဒါတအိၣ်ဝဲဒၣ်လၢ ကဘၣ်ဘှါစဲဝဲဒၣ် ထံကီၢ်ဒီးတဘ့ၣ်တဘ့ၣ်ထံဆၢကီၢ်ဆၢတၢ်ဂ့ၢ်လီၤ. ခီမီန့ၣ် ယကီၢ်နကီၢ်ဖဲန့ၣ် ယကီၢ်ဖဲန့ၣ် အဝဲန့ၣ် ဘၣ်ဃးလၢတၢ်မၤသံမၤဝီတဖၣ်န့ၣ် အတဘၣ်ဃးဒီး ICJ ဘၣ် နီၢ်ကီၢ်န့ၣ် လဲၤတီၣ်နာ်က့န့ၣ် ICJ န့ၣ် အမၤမနုၤမးတသ့ဘၣ်. အဃိန့ၣ် ဟ့ၣ်ဝဲအဒိယဲသိးလၢအပူၤကွံာ်န့ၣ် Nigeria န့ၣ် အဝဲလဲၤ claim ဝဲဒၣ် အဝဲတဲဝဲဒၣ်လၢ Basque Peninsula န့ၣ် ဘၣ်ဃးဒီး Nigeria လီၤ. နာ်က့ဟီဒ်န့ၣ် Cameroon အတဘၣ်ဃးလၢသးအိၣ်လီၤ. ကီးသ့ၣ်တဖၣ်အံၤန့ၣ် ဘၣ်ဃးလၢဒိၣ်တဘၣ်ဃးလၢနအိၣ်ဘၣ်. အဝဲဒၣ်ပှၤခံဒူၣ်အံၤန့ၣ် နမ့ၢ်ဖးလၢတၢ်ဂ့ၢ်တၢ်ကျိၤလၢနဖးလၢအပူၤကွံာ်န့ၣ် ခီဖျိလၢကီးသ့ၣ်တၢ်ဂ့ၢ်တခါအံၤအဃိန့ၣ်ဒီး ပှၤခံဒူၣ်န့ၣ် ဒုးလိာ်သး ဒုးလိာ်သးလီၤ. ပတဲလဲၣ် ဒုးလိာ်သးမၤသံမၤဝီလိာ်သးဖးအါညါ, ဒီးတၢ်ဂ့ၢ်န့ၣ်လၢခံကတၢၢ်န့ၣ် မၤက့ၤဝဲတဘၣ်လၢၤဘၣ် ခီမီန့ၣ် မၤက့ၤတဘၣ်ဒီးတၢ်ဂ့ၢ်န့ၣ် လဲၤတီၣ်ထီၣ်ဝဲဒၣ်လၢ ICJ, ဒီးတုၤလဲၤတီၣ်လၢ ICJ လီၤန့ၣ် တၢ်လၢနမ့ၢ်လဲၤတီၣ် ICJ န့ၣ် အကဲဝဲဒၣ် ဟီၣ်ခိၣ်ဒီဘ့ၣ်, တၢ်လၢ ICJ န့ၣ် ဟီၣ်ခိၣ်ဒီဘ့ၣ်တၢ်တီတၢ်တြၢ်အပျီၢ်ဒိၣ်မ့ၢ်နီၤ. တုၤလဲၤတီၣ် ICJ လီၤဒ်န့ၣ်မ့ၢ် ဘၣ်သ့ၣ်သ့ၣ် နမ့ၢ်တီၣ် ICJ လီၤန့ၣ် နကလိၣ်ဘၣ်ဒၣ်ဒီးပီၢ်ရီသ့ၣ်တဖၣ်မ့ၢ်ဧါနီၤ ဖဲန့ၣ် ဒီးနကလိၣ်ဝဲဒၣ်ပီၢ်ရီသ့ၣ်တဖၣ်ဒီး လၢတၢ်ဂ့ၢ်ဝဲဖီခိၣ်ဒီးလဲၤတီၣ်ထီၣ်ဝဲန့ၣ် Nigeria ဆူ ICJ န့ၣ် တဲဝဲဒၣ်လၢ အဝဲဒၣ် peninsula တခါအံၤန့ၣ် ဘၣ်ထွဲဒီး Cameroon လီၤ. အဃိန့ၣ် Nigeria န့ၣ်ဆူလီၤ. တုၤမ့ၢ်လၢ ICJ မ့ၢ်ဟ့ၣ်လီၤတၢ်ကလုၢ်လၢတၢ်တခါအံၤန့ၣ် ဘၣ်ဃးဒီး အဝဲဘၣ်ဃးလီၤန့ၣ်လၢခံန့ၣ် Nigeria မၤတၢ်မနုၤမးတသ့လၢၤဘၣ်. မ့ၢ်လဲၣ် အဝဲဘၣ်ဃးလၢဟီၣ်ခိၣ်ချၢဒီဘ့ၣ်ဒီးပှၤအါဂၤတူၢ်လိာ်လဲၤသး ပှၤအါဂၤတူၢ်လိာ်အဃိန့ၣ် လၢခံကတၢၢ်ဒီး Nigeria န့ၣ် ဘၣ်ဟ့ၣ်ဃာ်ဝဲဒီး အဝဲဘၣ်ဟ့ၣ်လီၤက့ၤဝဲဒၣ် အဝဲ peninsula ကီးသ့ၣ်တဖၣ်အံၤလၢ Cameroon စုပူၤ 2008 ဒီးတၢ်ဂ့ၢ်ဝဲန့ၣ် တအိၣ်တခါဘၣ် အိၣ်ဘျုးခါညါနမ့ၢ်ဖး နာ်က့ဟ့ၣ်ဝဲဒိတခါညါလီၤမး. ဒ်သိးလၢအပူၤကွံာ်န့ၣ် ယိၤကီၢ်နာ်က့န့ၣ် ဘၣ်ဃးလၢ သီခါဖၠါအိၣ်တခါတၢ်ဂ့ၢ်နာ်က့က့လီၤဒီး ယိၤဒီးခးပူၤဆါတၢ်ဂ့ၢ်န့ၣ် အဒုးလိာ်သးယ့ ပှၤသံယ့ ဘျုးဂၤညါက့ ဒီးလၢခံတၢ်ဂ့ၢ်န့ၣ် ရှဲဝဲတန့ၢ်ဘၣ်လီၤန့ၣ် လဲၤတီၣ်ထီၣ်ဝဲလၢ ICJ က့လီၤ. လဲၤတီၣ်လၢ ICJ လီၤန့ၣ် ခးပူၤဆါနၢမး ယိၤန့ၣ်ဆူ အဝဲန့ၣ် ပှၤဒီးဘျုးခါမး အ case န့ၣ်အိၣ်ဒီဒူၣ်လီၤ နမ့ၢ်ဖးဝဲန့ၣ် ဘၣ်ဆၣ်သနာ်က့န့ၣ် တၢ်ဂ့ၢ်လၢ ဘၣ်ဃးလၢထံဆၢကီၢ်ဆၢယၤယၤအံၤန့ၣ် တၢ်ဂ့ၢ်မ့ၢ်ကဲန့ၣ် အါတက့ၢ်ပှၤတလဲၤတီၣ်လၢ ICJ ဘၣ်. ပှၤမ့ၢ်လဲၤတီၣ်ထီၣ်လၢ ICJ လီၤန့ၣ် နမ့ၢ်ဆူလီၤနဆူလီၤ နမၤမနုၤမးတသ့လၢၤဘၣ်. နမ့ၢ်နၢၤဒီးနနၢၤလီၤ ယန့ၣ်မး. နာ်က့န့ၣ် အါတက့ၢ်ဒီးပှၤလဲၤတီၣ်ထီၣ်ဘၣ် ပှၤအိၣ်ယၤန့ၣ်ဒီး ပှၤဟံးန့ၢ်တၢ်ဆၢကတီၢ်ဒီးပှၤ တဲလဲၣ် ကူၣ်တရံးနၤ ကူၣ်တရံးယၤ ကူၣ်တရံးယၤလီၤ. အဒိခဲခဲယၤဒီး ယိၤကီၢ်န့ၣ် အဝဲဒၣ်ယိၤကီၢ်န့ၣ် ဒီးကပူၤဆါန့ၣ် တၢ်ဂ့ၢ်ကီအိၣ်ဒံး ဘၣ်ဃးလၢကီးတဖျၢၣ်န့ၣ် ယိၤကီၢ်ဒီးပယီၤကီၢ်န့ၣ် တၢ်ဂ့ၢ်ကီအိၣ်လီၤ ဘၣ်ဃးလၢထံဆၢကီၢ်ဆၢတၢ်ဂ့ၢ်န့ၣ် အဒိဖဲတၢ်ဒိသိး ရၤမတံန့ၣ် ရၤမတံန့ၣ် နမ့ၢ်ကွၢ်လၢ နမ့ၢ်လဲၤလၢရၤမတံန့ၣ် တိၤန့ၣ် လၢတိၤဖီလာ်န့ၣ် တိၤဖီလာ်န့ၣ် ဟီၣ်ခိၣ်တက့ၢ်န့ၣ် အဝဲဘၣ်ဃးက့ၤလၢပယီၤ တဘၣ်ဃးလၢယိၤဘၣ်. ယိၤပယီၤတဲဝဲလၢသးဟီၣ်ခိၣ်လီၤ. အဃိန့ၣ်ဒီးယိၤဟီဒုန့ၣ် တအဲၣ်ဒိးတဲအါဒၣ်ဘၣ်အီၤဒီး လၢတၢ်နၢ်ပၢၢ်ဖီခိၣ်ဒီးအိၣ်ဝဲဒ်န့ၣ်လီၤ. ဒီးအဝဲန့ၣ် မ့ၢ်လဲၤတီၣ်ထီၣ်ဝဲလၢ ICJ အိၣ်ဂီၤဒုန့ၣ် မတၤဂၤကနၢၤအီၤဒု ပတဲတဘၣ်နာ်က့ တလဲၤတီၣ်ထီၣ်နီတဂၤဘၣ်. အဝဲလဲၣ် နမ့ၢ်လဲၤတီၣ်လီၤဒုလၢ ICJ မ့ၢ်ဆၢတဲာ်လံဘျီန့ၣ် နတၢ်ဂ့ၢ်န့ၣ်ကတၢၢ်ဖဲန့ၣ်လီၤ နတဲတသ့နီတမံၤဘၣ်မး. အဃိန့ၣ် အဝဲန့ၣ် ICJ တၢ်ဂ့ၢ် ဆူညါတခါဒီး ICC အဝဲန့ၣ် ICC ဟီဒ်သိးယတဲမုၢ်ကီၢ်လီၤ. ICC ဟီဒ်န့ၣ် ဘၣ်ဃးဒီးလၢပှၤလၢအမၤကမၣ်ဝဲ တၢ်ပှၤလၢအမၤကမၣ်တၢ်ဘၣ်ဃးလၢတၢ်မၤသံမၤဝီကွီၢ်သ့ၣ်တဖၣ်ဒီးတၢ်လဲၤတီၣ်ထီၣ်ဖဲန့ၣ် ဒီးတၢ်လၢ ICJ န့ၣ် အဝဲဒၣ် ဝဲန့ၣ်ဘၣ်ဃးလၢတၢ်ဂ့ၢ်တၢ်ကျိၤတၢ်မၤသံမၤဝီ နဘၣ်လဲၤလၢ ICJ လီၤ. နဘၣ်လဲၤလၢ ICC လီၤ. မ့ၢ်နီၤ မ့မ့ၢ်လၢဘၣ်ဃးထံဆၢကီၢ်ဆၢတၢ်ဂ့ၢ်န့ၣ် နဘၣ်လဲၤလၢ ICJ မ့မ့ၢ်လၢဘၣ်ဃးလၢတၢ်မၤသံမၤဝီတၢ်ဂ့ၢ်န့ၣ် နဘၣ်လဲၤလၢ ICC နာ်က့န့ၣ် တၢ်ဂ့ၢ်ကီအိၣ် ICC န့ၣ် ICC န့ၣ် ပှၤတတူၢ်လိာ်ကိးဂၤဒဲးဘၣ်ဒီး ပှၤတဒူၣ်ဂ့ၤတဒူၣ်ဂ့ၤလၢအမ့ၢ်တ sign ဝဲဒၣ် ICC ဘၣ်န့ၣ် နလဲၤတီၣ်ထီၣ်တသ့ဘၣ် နလဲၤတီၣ်နာ်က့ ICC ဟံးန့ၢ်အီၤတသ့ဘၣ် အဃိလၢအတကဲဝဲဒၣ် ICC အတ sign ဝဲဒၣ်တၢ်အၢၣ်လီၤတခါဘၣ်မ့ၢ်နီၤ. အဝဲန့ၣ် အဃိန့ၣ် ယကတဲဒ်လဲၣ်လဲၣ်ဆူမဲာ်ညါန့ၣ် ဒီး ဒီးဟ့ၣ်ဝဲဒိမး ဟ့ၣ်ဝဲဒိလၢထံကီၢ်တဘ့ၣ်တဘ့ၣ်ဒီး ပှၤလဲၤတီၣ်ထီၣ်သ့ၣ်တဖၣ်အံၤန့ၣ် အိၣ်ဖဲပှၤမးနီၤ. အဃိန့ၣ် ဖဲဖဲအံၤန့ၣ် ပကထံၣ်ဖဲ ထံကီၢ်လၢအ sign ဝဲ ICJ ဒီးတ sign ICJ ဘၣ်. ခီမီန့ၣ် ပှၤသ့ၣ်တဖၣ် ပှၤထံကီၢ်လၢအ sign ICC ဒီးတ sign ဝဲ ICC ဘၣ်. ခီမီထံကီၢ်သ့ၣ်တဖၣ်အံၤန့ၣ် အတတူၢ်လိာ်ဝဲ ICC ဘၣ်. ခီမီန့ၣ် အမ့ၢ်မၤတၢ်တမံၤမံၤဂ့ၤ ဘၣ်ဃးလၢတၢ်မၤသံမၤဝီတၢ် မၤမတၤဒုမတၤဒုသ့ၣ်ဂ့ၤန့ၣ် ဘၣ်ဃးလၢမၤသံလိာ်သးတကလုာ်ကလုာ်မ့ၢ်န့ၣ် လဲၤတီၣ်လၢ ICJ တသ့ဘၣ်. မ့ၢ်လၢအဝဲ အတကဲဝဲ ICJ အကရၢဖိဘၣ်. အဝဲန့ၣ် အအံၤန့ၣ် ဟ့ၣ်ဝဲဒိယသိး USA USA န့ၣ် အ sign ဝဲ ICC ဘၣ်ဆၣ်သနာ်က့န့ၣ် အတပာ်ပနီၣ်ဝဲဒၣ်ဘၣ်. အခီမီန့ၣ် USA မ့ၢ်မၤတၢ်ကမၣ်န့ၣ် မ့ၢ်ဟဲလၢမၤသံမၤဝီတၢ် နလဲၤလၢ ICC အအိၣ်န့ၣ် တၢ်တဘၣ်ဃး USA လိၣ်နီတမံၤ, USA တလိၣ်လဲၤထီၣ်ရူဘၣ်, USA တလိၣ်လဲၤကနၣ်ဘၣ်မးနီၤ. အဝဲန့ၣ် USA တဘ့ၣ်, ဒီးမ့မ့ၢ်ထံကီၢ်လၢအလါလါသ့ၣ်တဖၣ်အံၤဒီး ထံကီၢ်ဘၣ်အံၤန့ၣ် အဝဲ sign ဝဲဒၣ် ICC ဒီးပာ်ပနီၣ်ဝဲလီၤ. အဝဲန့ၣ် ပှၤသ့ၣ်တဖၣ်အံၤ မ့ၢ်မၤကမၣ်ဝဲဒၣ်တၢ်သိၣ်တၢ်သီလၢတၢ်မၤသံမၤဝီမနုၤမတၤသ့ၣ်တဖၣ်န့ၣ် အဝဲန့ၣ်လဲၤတီၣ်လၢ ICC ဒီး ICC ဟံးန့ၢ်ဝဲရ့လီၤမးနီၤ. အဃိန့ၣ် ဒ်သိးလၢ Africa န့ၣ် ပထံကီၢ်ဒီဒူၣ်ညါလီၤ. အအံၤ ဒ်သိးဟ့ၣ်ဝဲဒိ Algeria န့ၣ် အ sign ဝဲဘၣ်ဆၣ်သနာ်က့ တပာ်ပနီၣ် ICC ဘၣ်. ဒ်သိး Morocco န့ၣ် အ sign ဝဲဘၣ်ဆၣ်သနာ်က့ တပာ်ပနီၣ် ICC ဘၣ်. ဒ်သိးလၢ Cameroon sign ဝဲဘၣ်ဆၣ်သနာ်က့ တပာ်ပနီၣ် ICC ဘၣ်. ဒ်သိးလၢ Sudan အ sign ဝဲဘၣ်ဆၣ်သနာ်က့ တပာ်ပနီၣ် ICC ဘၣ်. ထံကီၢ်ဘၣ်န့ၣ် လဲၤတီၣ်ထီၣ်လၢ ICC န့ၣ် အဘျုးဒိၣ်နီတမံၤဘၣ်. အအံၤဟ့ၣ်ဒီးယဒိယသိးလၢ ယိၤ, ယိၤန့ၣ် အ sign ဝဲဘၣ်ဆၣ်သနာ်က့န့ၣ် အတပာ်ပနီၣ် ICC ဘၣ်. အခီမီန့ၣ် နလဲၤတဲလၢ ICC တၢ်ဂ့ၢ်န့ၣ် တၢ်တဘၣ်ဃးယိၤလၢၤ. ပှၤဒ်အံၤန့ၣ် အ sign ဝဲဒံး နာ်က့တပာ်ပနီၣ် နာ်က့အိၣ်ဒံးတဒူၣ်လၢလိဝးတ sign ဘၣ်. ခီမီတ sign ဘၣ်ရၢန့ၣ် ပှၤလၢလ့တက့ၤတဘၣ်ဃးဒီး ICC ဘၣ်ဝဲ. ခီမီဘၣ်ဃးလၢ ICC တၢ်ဂ့ၢ်န့ၣ် နလဲၤတဲန့ၣ် တၢ်ဘၣ်ဃးလိာ်နီတမံၤဘၣ်. နလဲၤတီၣ်လၢနာ်က့န့ၣ် ပှၤတဟံးန့ၢ်ရ့ဘၣ် မ့ၢ်ဝဲလၢ အတကဲဝဲ member ဘၣ်ဝဲသ့ၣ်တဖၣ်. အဝဲအံၤန့ၣ် ထံကီၢ်လၢတ sign ဝဲဘၣ်အကျါန့ၣ် ပကွၢ်ဖဲန့ၣ်ယါ, လၢလီၤဆီဒၣ်တၢ်လၢ အမဲရကၤလၢ South North America န့ၣ် Nicaragua တဘ့ၣ်, ဒီး Cuba တဘ့ၣ်တ sign ဘၣ်ဝဲန့ၣ် ပှၤသ့ၣ်တဖၣ်န့ၣ် လဲၤတဲ ICC တၢ်ဂ့ၢ်တၢ်တဘၣ်ဃးလိာ်ဘၣ်. ဒီးလၢ Africa န့ၣ်အိၣ်ဒီဒူၣ်န့ၣ်, Africa န့ၣ်အိၣ်ဒီဒူၣ်, နာ်က့န့ၣ် ပကလဲၤကွၢ်ကွၢ်လၢ Asia တပၤန့ၣ် Asia န့ၣ် ပှၤလၢတ sign ဘၣ်န့ၣ်, တရူးတ sign ဘၣ်, တရူးန့ၣ်တ sign ဘၣ်. မ့ၢ်ဘျီန့ၣ် India တ sign ဘၣ်, Pakistan တ sign ဘၣ်, ပယီၤကီၢ်တ sign ဘၣ် မ့ၢ်ယါနီၤ. အဝဲအံၤန့ၣ်ဖဲဒၣ် Indonesia တ sign ဘၣ်, Vietnam တ sign ဘၣ်, ပှၤတ sign ဘၣ်ဒီဒူၣ်လီၤ. ထံကီၢ်ဘၣ်အံၤတ sign ဘၣ်အံၤ အဝဲန့ၣ် ထံကီၢ်ဘၣ်အံၤန့ၣ် တဲလၢ ICC တၢ်ဂ့ၢ်တၢ်တဘၣ်ဃးလိာ်နီတမံၤဘၣ်. အဃိန့ၣ် ပထံၣ်လၢ Russia နာ်က့န့ၣ် အဝဲမ့ၢ် sign တပာ်ပနီၣ်ဘၣ်ဒီး ဘၣ်ဃးလၢ ICC န့ၣ် အဝဲပတဲတၢ်ကတိၤလၢ တၢ်လၢတၢ်ကတိၤ ICC န့ၣ် အမံၤဒိၣ်သၣ်ဒိၣ်ဃီလီၤလီၤ. အ power အတၢ်စိတၢ်ကမီၤတအိၣ်လဲၣ်ကအိၣ်ဘၣ်. ဘၣ်မနုၤဃိလဲၣ် ထံကီၢ်လၢအဒိၣ်အထီသ့ၣ်တဖၣ်န့ၣ် တၢ်တပာ်ပနီၣ်ဘၣ်. ထံကီၢ်လၢအဒိၣ်အထီလၢပသ့ၣ်ညါဒ်သိး အမဲရကၤတပာ်ပနီၣ် ICC ဘၣ်, Russia တပာ်ပနီၣ် ICC, တရူးတပာ်ပနီၣ် ICC ဘၣ်, India တပာ်ပနီၣ် ICC ဘၣ်. အခီမီထံကီၢ်လၢအဒိၣ်ထီသ့ၣ်တဖၣ်န့ၣ် ထံကီၢ်လၢအအိၣ်ဒီးစိကမီၤသ့ၣ်တဖၣ်န့ၣ် တပာ်ပနီၣ် ICC ဘၣ်အဃိန့ၣ်ဒီး ဘၣ်ဃးလၢ ICC တၢ်ဂ့ၢ် ဘၣ်ဃးလၢတၢ်မၤသံမၤဝီတၢ် ပှၤမၤသံဝဲပှၤတကလုာ်ဒီးတကလုာ်မ့ၢ်ဂ့ၤ, ပှၤမၤသံဝဲပှၤတဒူၣ်တဒူၣ်လၢဒီဒူၣ်အထၢန့ၣ် နလဲၤတီၣ်ထီၣ်ဘၣ်န့ၣ် ကီရၣ် တမ့ၢ်တၢ်လၢအညီကၣ်က့ၤဘၣ်. အဃိန့ၣ် ဒီးဖဲန့ၣ် နမ့ၢ်ကွၢ်လၢဖဲန့ၣ် အံၣ်စရ့လး, အံၣ်စရ့လးန့ၣ် ကသုးဒိၣ်န့ၢ်သုကဲ သုမ့ၢ်ကွၢ်, အံၣ်စရ့လးန့ၣ်တ sign ဘၣ်, အံၣ်စရ့လးတ sign ဘၣ်, အံၣ်စရ့လးတ sign ဘၣ်, Lebanon တ sign ဘၣ်အံၤ, အံၣ်စရ့လးန့ၣ် sign ဘၣ်ဆၣ်သနာ်က့ တပာ်ပနီၣ်လီၤဝဲလၢၤဘၣ်. အံၤ Lebanon န့ၣ် တ sign ဝဲဘၣ်. အဃိန့ၣ် အံၣ်စရ့လးန့ၣ် လဲၤတီၣ်ထီၣ်လၢ ICC တၢ်ဂ့ၢ်န့ၣ် တန့ၢ်နီတစဲးဘၣ်. ခဲခဲန့ၣ် အါတက့ၢ်ပှၤလဲၤတီၣ်လၢ ICJ, ICJ နးဒီးကဲဒီး အိၣ်ဒၣ်လဲၤမၤလၢပှၤက့လီၤမး ပှၤလဲၤတီၣ်ထီၣ်တၢ်ဒူၣ်န့ၣ်. အဃိန့ၣ် ယလၢပူၤကွံာ်န့ၣ် ပှၤလဲၤတီၣ်ထီၣ်ဝဲကီၢ်ပယီၤတၢ်ဂ့ၢ်လၢ ဒ်သိးလၢ ICJ န့ၣ် လဲၤတီၣ်ထီၣ်ဘၣ်ဃးလၢ တၢ်မၤသံမၤဝီ အိၣ်ဒၣ်လဲၤမၤလၢပှၤက့လီၤ. အဝဲတလဲၤနီတလိၣ်ဘၣ်မး အဝဲန့ၣ် တၢ်လၢယအဲၣ်ဒိးတဲတနံၤညါန့ၣ် ဘၣ်ဃးလၢတၢ်ဂ့ၢ်တခါမးနီၤ. တၢ်ဘျုး.